နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ, ယဟံးန့ၢ်တၢ်ကစီၣ်လၢ TNN World အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ ปูตินพร้อมเจรจายูเครนที่ฐานทัพสหรัฐใน阿拉斯加 ทรัมป์หนุนปูตินพบเซเลนสกีโดยตรง အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ်လၢ Putin န့ၣ် အဝဲ တဲဝဲဒၣ်သးမ့ၢ်ဘၣ်လဲၤထံၣ်လိာ်သးလၢ Ukraine လၢအမဲရကၤအတၢ်လီၢ်လၢ Alaska န့ၣ်ဒီး သးလဲၤသ့လီၤ တဲဝဲဒၣ်. မ့မ့ၢ်လၢ Trump ခီန့ၣ်ဒီး အဝဲထံၣ်ဃုာ်စ့ၢ်ကီးဝဲဒၣ်လၢ Putin န့ၣ် ကထံၣ်လီၤဝဲဒၣ်အသးဒီး Zelensky န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 5 6 2026 ဖဲ မုၢ်ဆါခီ 12 နၣ်ရံၣ် 32 မံးနံးဖဲအပူၤကွံာ်အံၤလီၤ. အဝဲန့ၣ်ဒီးမ့ၢ်ဝဲဒၣ် ပကတဲတ့ၢ်မးလၢတၢ်ကစီၣ်ပိာ်ထွဲဒီးပတဲသ့လီၤ. ဖဲမုၢ်ဂီၤဒံးတဲဂုာ်တံၤသကိးလံလၢ Zelensky န့ၣ် အဝဲကွဲးထီၣ်ဝဲဒၣ်တၢ်ပရၢ လၢ Putin အအိၣ် တဲဝဲဒၣ်လၢပကဘၣ်ထံၣ်လိာ်သးမး ပကဘၣ်ကတိၤသကိးတၢ် ပမ့ၢ်အိၣ်ခိးလၢအမဲရကၤကျဲၤဃူကျဲၤဖိးန့ၣ် ပှၤဒီးအမဲရကၤဃီအတၢ်မၤအါတချုးဘၣ်ကကန့ၣ်မး. ခီဖျိလၢတၢ်ဂ့ၢ်တၢ်ကျိၤတခါအံၤ Putin သနာ်က့ဒိးန့ၢ်ဘၣ်တၢ်ပရၢလံ, တဲဝဲဒၣ်မ့ၢ်ဘၣ်လဲၤထံၣ်လိာ်သး ပကလဲၤထံၣ်လိာ်ကဒီးသးလၢအလီၢ်လီၢ် လၢအမဲရကၤကီၢ်ခိၣ်သုးကျဲၤန့ၢ်ပှၤဖဲ Alaska လၢညါန့ၣ် တဲဝဲဒၣ်. တၢ်ကစီၣ်န့ၣ်ဒီး အဝဲကွဲးဝဲဒၣ်ဆူမဲာ်ညါ ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲဒၣ် တရူးအတၢ်ကစီၣ်သန့ ပကိးလၢ CCTV အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်တဲဝဲ Vladimir Putin ဒ်အမ့ၢ်ဝဲဒၣ် Russia အကီၢ်ခိၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် တဲဝဲဒၣ်လၢ พร้อมเต็มที่และเต็มใจที่จะเจรจากับยูเครนที่ฐานทัพสหรัฐ တဲဝဲဒၣ်လၢအိၣ်ကတီၤဃာ်သး လၢကလဲၤထံၣ်လိာ်သး ဒီး Ukraine အိၣ်ကတီၤဃာ်သးတကးဘၣ်ဒံးဘၣ် လၢတၢ်သူၣ်အိၣ်သးအိၣ်နီၢ်နီၢ်လီၤ တဲဝဲဒၣ်. မ့ၢ်ဘၣ်လဲၤထံၣ်လိာ်ကဒီးသးဖဲ Alaska လၢဝ့ၢ်ကိးဝဲဒၣ် Anchorage န့ၣ် တဘျီကဒီးန့ၣ် သးကလဲၤဒၣ်ဝဲ တဲဝဲဒၣ်. အဝဲန့ၣ် Putin ပာ်ဖျါထီၣ်ဝဲဒၣ်ဒီးထံဂုၤကီၢ်ဂၤ အတၢ်ကစီၣ်တဘျုးခါ တဲဝဲဒၣ် ဖဲအဝဲပာ်ဖျါထီၣ်ဝဲဒၣ်ခါန့ၣ်ဒီး အဝဲလဲၤဝဲဒၣ်ဖဲ တၢ်အိၣ်ဖှိၣ်ဖးဒိၣ်ဖဲ Saint Petersburg အတၢ်အိၣ်ဖှိၣ်တခါန့ၣ် ဒ်သိးလၢယတဲန့ၣ်နီၤ ကီၢ်လဲၤဘ့ၣ် 130 ယတဲဂုာ်တံၤသကိး ဒီးတၢ်တနံၤန့ၣ်ဒီး ဘၣ်ဝဲဒၣ်ဖဲ Ukraine ခးကဲထီၣ်ဝဲဒၣ်သိ ဖဲအသုဝဲသ့ၣ်တဖၣ်အိၣ်ဖှိၣ်ကပၤတဘူးတယံၤဘၣ်စ့ၢ်ကီး အဝဲန့ၣ် Putin ပာ်ဖျါထီၣ်ဝဲဒၣ် ဖဲအဝဲလဲၤဝဲဒၣ်တၢ်အိၣ်ဖှိၣ်တခါန့ၣ် အဆၢကတီၢ်ခါန့ၣ်လီၤ. တၢ်ဃိဒၣ်ဒီးန့ၣ် အဝဲတဲဝဲဒၣ်အဝဲအံၤမ့ၢ်ဝဲဒၣ် Putin အတၢ်ပာ်သူၣ်ပာ်သးတခါ ဖဲအဝဲဒိးန့ၢ်ဘၣ်ဝဲဒၣ် Zelensky အတၢ်ပရၢဝံၤအလီၢ်ခံ အဃိသတးဒီးန့ၣ်ဒီး Zelensky ခီန့ၣ် ဒုးတဲဝဲဒၣ်လၢ မ့ၢ်သ့မး ပကဘၣ် ပတုာ်ကွံာ်တၢ်ဒုးတၢ်ယၤ လၢအကဲထီၣ်အသးလၢ Russia ဒီး Ukraine အဘၢၣ်စၢၤအံၤန့ၣ် ကီၢ်ခိၣ်ခံဂၤ ကဘၣ်ထံၣ်လိာ်သးလၢမဲာ်သကိးမဲာ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး Putin န့ၣ် အဝဲတဲဝဲဒၣ်ကကအံၤ รัสเซียพร้อมจะจบความขัดแย้งด้วยวิธีเจรจา အဝဲန့ၣ် အသ့ၣ်ညါဝဲဒၣ်လံတက့ၢ်လီၤ. တဲဝဲဒၣ်လၢ Russia ကမၤပတုာ်ကွံာ်တၢ်ဘံဘူတဘျီညါအံၤ လၢတၢ်ထံၣ်လိာ်သးမဲာ်သကိးမဲာ်အတၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် အတၢ်ကလဲၤထံၣ်လိာ်သးတဘျီညါအံၤန့ၣ်ဒီး ကဘၣ်မ့ၢ်တၢ်စးထီၣ်အိၣ်ဖှိၣ်ကဒီးတၢ်အိၣ်ဖှိၣ် ခီပညီန့ၣ် လၢအပူၤကွံာ်န့ၣ် အိၣ်ဖှိၣ်ဝဲဒၣ်တုၤဖဲလဲၣ်န့ၣ်ဒီး တဝီညါအံၤမ့ၢ်လဲၤအိၣ်ဖှိၣ်န့ၣ်ဒီး ကအိၣ်ဖှိၣ်စးထီၣ်ကဒီးဝဲဒၣ်ဖဲန့ၣ်ဘျီန့ၣ်ဒီး ကလဲၤဝဲဒၣ်တၢ်အိၣ်ဖှိၣ်လၢတၢ်ဂ့ၢ်တၢ်ကျိၤလၢအဂၤ လၢအသီအသီကွ့ၢ်ကွ့ၢ်လီၤ. တမၤကဒါက့ၤလၢအလီၢ်လံၤဘၣ်. ခီပညီလၢအပူၤကွံာ်န့ၣ် အိၣ်ဖှိၣ်တုၤဖဲလဲၣ်ဒီး ကမၤက့ၤဝဲဒၣ်လၢဆူမဲာ်ညါန့ၣ်လီၤ. တၢ်လီၢ်ဃီန့ၣ်ဒီး လၢ Alaska လၢဝ့ၢ် Anchorage အသုဝဲလဲၤအိၣ်ဖှိၣ်ဝဲဒၣ်ဖဲမဟိတနံၣ် ဖဲလါ August 2025 အဃိသတးဒီးန့ၣ်ဒီး ဖဲန့ၣ်န့ၣ် တၢ်အိၣ်ဖှိၣ်တဘျီန့ၣ် မ့မ့ၢ်လၢ Russia ဒုးတၢ်ဘၣ်အသးဝဲ, တၢ်ဘၣ်အသးဝဲ ဘၣ်မနုၤအဃိသတးလဲၣ် ဖဲန့ၣ်အခါမၤသးဒ်သိးဒီး အမဲရကၤကီၢ်ခိၣ်န့ၣ် အဝဲ အတၢ်ဃ့ထီၣ်အတၢ် မနုၤမတၤသ့ၣ်တဖၣ်န့ၣ် လဲၤဘၣ်န့ၢ်လၢအဝဲ Putin အသးဒီး အခီပညီလၢတၢ် အမဲရကၤကီၢ်ခိၣ်အတၢ်ပာ်ဖျါတနီၤအကျါန့ၣ် အဲၣ်ဒိးမၢဝဲဒၣ်လၢ Ukraine န့ၣ် ကဘၣ်ဟ့ၣ်လီၤကွံာ်ဝဲဒၣ်တၢ်လီၢ်တၢ်ကျဲတနီၤနီၤ လၢန့ၣ်တက့ၢ်လၢအံၤတက့ၢ်ဆူ Russia အစုပူၤဒီး အဃိသတးဒီးတၢ်အိၣ်ဖှိၣ်တဘျီန့ၣ် Putin ဒုးဘၣ်သးဝဲ, အဲၣ်ဒိးစံးဝဲဒၣ်လၢတၢ်ဂ့ၢ်တၢ်ကျိၤလၢအပူၤကွံာ်လံန့ၣ်ဒီး ပကပာ်ဂၢၢ်ပာ်ကျၢၤအီၤ, ပကစးထီၣ်အိၣ်ဖှိၣ်ဒီးတၢ်ဂ့ၢ်တၢ်ကျိၤလၢအသီ, တၢ်တဘျီန့ၣ်လၢ Ukraine လီၤတူၢ်ဝဲဒၣ်တန့ၢ်ဘၣ်, ဘၣ်မနုၤအဃိသတးလဲၣ်, မ့ၢ်တၢ်တူၢ်လၢာ်ဝဲဒၣ် နီၢ်ကစၢ်ဟီၣ်ခိၣ်ဃီၣ်ဒံးထံကီၢ် ဖးလဲၢ်ဖးထီကဘၣ်ဟ့ၣ်လီၤကွံာ်လၢ Russia စုပူၤ, အဃိန့ၣ် Ukraine တကပၤ အၢၣ်လီၤဝဲဒၣ်တန့ၢ်ဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကတိၤလၢအဂုၤအဂၤသ့ၣ်တဖၣ်လၢအဝဲ Putin ပာ်ဖျါဝဲဒၣ်န့ၣ် ဖဲအပူၤကွံာ်န့ၣ် တၢ်ကစီၣ်ဟးထီၣ်ဖးန့ၢ် ယတဲဂုာ်တံၤသကိးသ့ၣ်တဖၣ် လံစ့ၢ်ကီးလၢတၢ်ကစီၣ် ဖဲအဝဲ Russia ခးတပျုာ်ဝဲဒၣ် Ukraine ဖဲအပူၤကွံာ်တဂၤသီန့ၣ်ဒီး တၢ်ကစီၣ်န့ၣ်ဟးထီၣ်ဝဲဒၣ်လၢတဲဝဲ Russia န့ၣ်သူဝဲဒၣ် တၢ်စုကဝဲၤသီသံၣ်ဘှဲတခါကိးဝဲဒၣ်အမံၤလၢ Aerosnake, ဝံသးစူၤ Oreshnik, မ့ၢ်ဝဲဒၣ်တၢ်စုကဝဲၤတခါလၢ အလဲၤချ့န့ၢ်ဒံးအမိၢ်ပှၢ်အကလုၢ်မး. အဃိသတးဒီးန့ၣ် တၢ်ဂ့ၢ်တခါအံၤ Putin တဲဝဲဒၣ်လၢပှၤတဂၤဧၢ တၢ်ကစီၣ်အတဲခံအူကးကီးတၢ်လီၤ တဲဝဲသးခး Ukraine န့ၣ် ဖဲအပူၤကွံာ်တဂၤသီန့ၣ် သးတသူ Oreshnik နီတဖျၢၣ်ဘၣ် တဲဝဲဒၣ်. အဃိသတးဒီးန့ၣ် แต่ยอมรับว่าเคยใช้เพื่อทดลอง အအၢၣ်လီၤဒုးအၢၣ်လီၤဝဲဒၣ်မး တဲဝဲသးသူဒုးသးသူတဘျီစဲဃဲၤ, ဘၣ်ဆၣ်သနာ်က့ဒီးန့ၣ်ဒီး တမ့ၢ်လၢဖဲမဟါဘၣ် တဲဝဲဒၣ် ကကန့ၣ်န့ၣ် အဲၣ်ဒိးသ့ၣ်ညါပၠးဝဲဒၣ်မ့ၢ်အတၢ်န့ၣ် အဝဲသူအသးမၤသးကကလဲၣ်. အဃိသတးဒီးန့ၣ်ဒီး ဝံၤဘျီန့ၣ်ဒီး အဝဲ Reuters အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကအံၤနီၤ တဲဝဲဒၣ်လၢ Oreshnik အတၢ်စုကဝဲၤတခါဃီလၢ Putin တဲဝဲဒၣ်လၢသးတသူဖဲမဟါတဟါဘၣ်န့ၣ် Russia သူဝဲဒၣ်လၢအပူၤကွံာ်ဖဲ 2024 အခီပညီလၢ 2 နံၣ်အပူၤကွံာ်န့ၣ် အဝဲသူဝဲဒၣ်ဒီး Ukraine တဘျီဖဲဖဲန့ၣ်န့ၣ်. အဃိသတးဒီးန့ၣ်ဒီး ဖဲန့ၣ်အခါန့ၣ် Putin တဲဝဲဒၣ်လၢ သးတၢ်စုကဝဲၤတခါအံၤ မနုၤမး ခးလီၤတဲာ်ဝဲဒၣ်တသ့ဘၣ်န့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်အဆူမဲာ်ညါတစဲးနီၤ လဲၤကဒါက့ၤလၢအမဲရကၤကီၢ်ခိၣ် Donald Trump တုၤမ့ၢ်လၢ အဝဲနၢ်ဟူဘၣ်ဝဲဒၣ်လၢ Putin အိၣ်ကတီၤဃာ်အသးစ့ၢ်ကီး မ့ၢ်ဘၣ်ထံၣ်လိာ်သး လၢ Alaska တဘျီကဒီးန့ၣ်ဒီး လၢ Trump တကပၤဒုးတဲဝဲဒၣ်မ့ၢ်တၢ်လၢအဂ့ၤလီၤ. လၢ Putin မ့ၢ်ထံၣ်လိာ်သးလိၤလိၤ ဒီး Zelensky န့ၣ် ဒီးအဝဲဒၣ် သးနၤတဘၣ်ဘၣ်လၢကီၢ်ခိၣ်ခံဂၤမ့ၢ်ထံၣ်လိာ်သးန့ၣ်ဒီး ဘၣ်တဘၣ် တၢ်ကတိၤသကိးန့ၣ်ဒီး မိၢ်အဖါကဖျါထီၣ်ဝဲဒၣ်တခါခါ ပကဒိးန့ၢ်ဘၣ်တၢ်စံးဆၢလၢအဂ့ၤတခါခါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုးမ့ၢ်လီၤ ပှၤခံဂၤမ့ၢ်ထံၣ်လိာ်သးဒီးအခီပညီ ပတဲညီတၢ်ကတိၤလၢာ်လၢာ်ဒီး ဘၣ်ထုကဖၣ်န့ၣ် ဘၣ်ဘါထုကဖၣ်န့ၢ်တၢ်လၢပှၤခံဂၤန့ၣ်အဂီၢ်မး, ဖဲသုဝဲကထံၣ်လိာ်သးတနံၤန့ၣ်ဒီး Putin နာ်က့ဒ်သိးဒီးသုတ ဖ့ၣ်ဆၢ ကအီၣ်ကသူအီၣ်ကလီပှၤထံပှၤကီၢ်တဂ့ၤ, အဃိသတးဒီးန့ၣ်ဒီး ပဆၢမုၢ်လၢ်လၢ တၢ်ခဲလၢာ်ခဲဆ့လၢကဟဲထီၣ်ဝဲဒၣ် ဒ်သိးဒီးသုတဘၣ်ဒိဆါလၢ Ukraine အဂီၢ်တဂ့ၤ ကကန့ၣ်မးနီၤ. ယဆိကမိၣ်သးလၢမ့ၢ်တဘၣ်ဒိဆါလၢ Ukraine အဂီၢ်ဒိၣ်ဒိၣ်ဘၣ်ဒီး Zelensky န့ၣ် ကအၢၣ်လီၤဝဲဒၣ်နၤဃီ ယဆိကမိၣ်ကန့ၣ်မး. မ့မ့ၢ်လၢဃ့အီၣ်ကသူအီၣ်ကလီဝဲဒၣ်ဒ်သိးဒီးပူၤခံဂၤဒီး ပှၤတူၢ်ဝဲဒၣ်တန့ၢ်ဘၣ်. အဝဲန့ၣ်ဒီး မ့ၢ်ဝဲဒၣ် Putin အတၢ်ပာ်ဖျါထီၣ်အတၢ်ပာ်သး တဲဝဲဒၣ်လၢမ့ၢ်ဘၣ်လဲၤအိၣ်ဖှိၣ် မ့ၢ်ဘၣ်ထံၣ်လိာ်သးဒီး Ukraine ဒီးလၢ Alaska ဖဲအလီၢ်လီၢ်န့ၣ် လဲၤသ့လီၤ တဲဝဲဒၣ်ကကန့ၣ်. ဒုးသ့ၣ်ညါတံၤဖိသကိးဖိထဲလီၤ တၢ်ဘျုး.